ပတၢ်ထုကဖၣ်ကရူၢ်အတၢ်ဟူးတၢ်ဂဲၤမး ရ့လိာ်အိၣ်သကိးဘူၣ်ထီၣ်ဘါယွၤလၢဟံၣ်ဖိဃီဖိစ့ၢ်ကီးန့ၣ် ပအိၣ်ဒီးပတၢ် အခီၣ်ထံးတၢန့ၣ် ယနၢ်ပၢၢ်န့ၣ်မ့ၢ်ဒၣ်ခရံာ်ဖိဃီဖိတၢ်ရ့လိာ်မးလၢခရံာ်ဖိဃီဖိလၢအမ့ၢ်အတၢ်မူတၢ် လၢညါန့ၣ် လၢ November ပဟးလၢ November လီၤမး မ့ၢ်ဘၣ်သရၣ် လၢညါပဟးလၢ November လီၤမး ပဒွးခရံာ်ဖိဖိလၢလၢခံန့ၣ်တလၢဘၣ် လၢလၢခံန့ၣ် ပဟးသကိးက့ၤဆိဒီး ဆိဒီး ဒီးပထံၣ်လၢမ့ၢ်တၢ်ဘျုးတၢ်ဖှိၣ်ဖးဒိၣ်တမံၤ ရ့လိာ်မုာ်လိာ်ပသး ဒီးဟံၣ်ဖိဃီဖိခဲလၢာ် ပတၢ်ဘၣ်ထွဲလိာ်သး တၢ်တီၣ်တၢ်ဘျၣ် တၢ်ဘၣ်ထွဲလိာ်သး ပတၢ်အိၣ်ဖှိၣ်ဖိကတိၢ်ထီၣ်ဂ့ၤထီၣ်လၢတၢ်ကိးမံၤကိးကပၤဒဲး ဒီးတဘျီဃီ တၢ်ထုကဖၣ်မ့ၢ်တၢ်လၢခီဖျိပထုကဖၣ်လိာ်က့ၤပသးပှၤ ယၤခီယၤခီ ဒ်ပအိၣ်ဒီးတၢ်ထုကဖၣ်ကရူၢ်တၢ်ဖံးတၢ်မၤသ့ၣ်တဖၣ်အသိး ပအိၣ်ဒီး အဘျီန့ၣ်ပထံၣ်ဘၣ် တၢ်ထုကဖၣ်တၢ်ထုကဖၣ်ဆံးဒီး အံၤကဘိ ဖဲတၢ်ထုကဖၣ်အ message အဃိန့ၣ် ပထံၣ်ဘၣ်တၢ်ထုကဖၣ် ပမ့ၢ်ထုကဖၣ်သကိး အါအါဂီၢ်ဂီၢ် ယနာ်လၢမ့ၢ်တၢ်ဆိၣ်ဂ့ၤ ကမ့ၢ်တၢ်အိၣ်ဖှိၣ်တၢ်ဂံၢ်တၢ်ဘါ လၢတၢ်မူတၢ်ဂဲၤအဂီၢ်န့ၣ်လီၤ. ဒီးတဂီၤအံၤ ယတဲလၢ ယဆိကမိၣ်ယကဘၣ်ဟ့ၣ် တၢ်ဂ့ၢ်တၢ်ကျိၤမနုၤလဲၣ် ဒီးတၢ်ထီၣ်ဘၣ်ယသး ကစၢ်ယွၤထီၣ်ဘၣ်ယသးန့ၣ် ယကဘၣ်ဟ့ၣ်တၢ်ခံးခီနၤတၢ်ကစီၣ် ကဘၣ်ဃးဒီးတၢ်ထုကဖၣ်အဂ့ၢ်န့ၣ်လီၤ. တၢ်ထုကဖၣ် လံာ်စီဆှံလၢယဃုထၢဒီး မၤသးဒ်န့ၣ်ဒီး ဒ်သိးပကဒိးန့ၢ်တၢ်သးကညီၤ ဒီးထံၣ်တၢ်ဘျုးတၢ်ဖှိၣ်ဖဲတၢ်မၤစၢၤဆၢကတီၢ်အပူၤအံၤဒီး မ်ပသုးဘူးပသး အိၣ်ဒီးပသးခူကလံၤဆူတၢ်ဘျုးတၢ်ဖှိၣ်အဂီၢ်တက့ၢ်. သုးဘူးပသးဆူတၢ်ဘျုးတၢ်ဖှိၣ်အိၣ်ဒီး တၢ်ဘျုးတၢ်ဖှိၣ်အလီၢ်ပစိာ်မး တၢ်သုးဘူးပသးဆူတၢ်ဘျုးတၢ်ဖှိၣ်အလီၢ်ပစိာ် ဒ်ပစံးတၢ်အသိး တၢ်လဲၤဃီၤ လဲၤဃီၤသုးဘူးဃီၤပသး ဆူကစၢ်ယွၤအအိၣ်ဒီး ဟံးန့ၢ်ကစၢ်ယွၤတၢ်ဆိၣ်ဂ့ၤအဂီၢ်, ဒီးပကလဲၤဒ်လဲၣ်, ပကလဲၤဒ်လဲၣ်, ပကဃ့မနုၤတဖၣ်လဲၣ်, ပကဃ့ဒ်လဲၣ်, ကစၢ်ခရံာ်အိၣ်ဒီးတၢ်အုၣ်လီၤအီၣ်လီၤအလၢပှဲၤ လၢ ကဒိကနၣ်ပတၢ်ထုကဖၣ် အါပှၤတၢ်ပတၢ်ဃ့ဒီး ဒီးပဘၣ်ဃ့ဒ်လဲၣ်န့ၣ် အိၣ်ဒီးအဂ့ၢ်ကျိၤသ့ၣ်တဖၣ်ဒီး လံာ်စီဆှံဒ်ကအိၣ်အါဆၢမး, နာ်က့ယဃုထၢလံာ်စီဆှံသၢဆၢလၢ အဘၣ်ထွဲဒီးမုၢ်တဂီၤအံၤ အတၢ်ဂ့ၢ်အသိးလီၤ. တၢ်ဂ့ၢ်အခိၣ်တီန့ၣ် ကစၢ်ခရံာ်အတၢ်အုၣ်လီၤဘၣ်ဃးဒီးတၢ်ဃ့အဂ့ၢ်မး, ကစၢ်ခရံာ်တၢ်အုၣ်လီၤဘၣ်ဃးဒီးတၢ်ဃ့အဂ့ၢ်, ဖဲအံၤ လံာ်ယိၤဟၣ် အခီၣ်ထံးတတီၤမး ဃ့တၢ်လၢကစၢ်ယ့ၣ်ၡူးအမံၤတက့ၢ်. လံာ်ယိၤဟၣ်အဆၢဒိၣ် 14 ဆၢဖိ 14, သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. သုမ့ၢ်ဃ့တၢ်တမံၤမံၤလၢယမံၤဒီးယကမၤလီၤ. အဝဲန့ၣ်ကစၢ်ယ့ၣ်ၡူးခရံာ်အမံၤ အတၢ်စိတၢ်ကမီၤ အတၢ်ဘျုးတၢ်ဖှိၣ် ကွၢ်ဖဲလံာ်မၤတၢ် 3 ဆၢဖိ 6 ဒီး 7 န့ၣ်, ဒီးစီၤပ့းတရူးစံးဘၣ်အီၤ, ကျိၣ်စ့အထူလၢတအိၣ်ဘၣ်ဒီးယၤဘၣ်. မ့မ့ၢ်တၢ်လၢအအိၣ်ဒီးယၤန့ၣ် ယကဟ့ၣ်နၤလီၤ. လၢပှၤနစၤရ့းဖိ ယ့ၣ်ၡူးခရံာ်အမံၤ ဂဲၤဆၢထၢၣ်ဒီးဟးတက့ၢ်. ဒီးဟံးဃာ်စုထွဲဒီးဝံၢ်ဆၢထၢၣ်အီၤ, ဝံၢ်ဆၢထၢၣ်အီၤလီၤ. ဒီးအခီၣ်လၢ်ဒီးအခီၣ်ဒ့အဂံၢ်အဘါဆူၣ်ထီၣ်က့ၤတကီၢ်ခါလီၤ. တၢ်ဝဲအံၤန့ၣ် မ့ၢ်တၢ်ပာ်စီဆှံသး မ့ၢ်ကစၢ်အခ့အပှၤသ့ၣ်တဖၣ် ပာ်စီဆှံသးဒီးအတၢ်ဖံးတၢ်မၤ တၢ်ဃ့လၢကစၢ်ယ့ၣ်ၡူးခရံာ်အမံၤန့ၣ် အိၣ်ဒီးအစိကမီၤလၢလၢပှဲၤပှဲၤ. ဘၣ်မနုၤလဲၣ် ယ့ၣ်ၡူးမံၤတဖျၢၣ်အံၤန့ၣ် ပဝဲဒၣ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်ဝဲ မ့ၢ်မံၤလၢအလုၢ်ဒိၣ်ပှ့ၤဒိၣ်ကတၢၢ်, မ့ၢ်မံၤလၢအိၣ်ဒီးအစိကမီၤ, မ့ၢ်မံၤလၢအုၣ်က့ၤခီၣ်က့ၤတၢ်, ဒီးမ့ၢ်မံၤလၢအဘၣ်ကစၢ်ယွၤအသး မံၤထဲတဖျၢၣ်အိၣ်လီၤ. မ့ၢ်ယ့ၣ်ၡူး သ့ၣ်ညါ အဝဲဒၣ်သ့ၣ်ညါမူခိၣ်, သ့ၣ်ညါဟီၣ်ခိၣ်, ဒ်န့ၣ်အသိး သ့ၣ်ညါ မ့ၢ်ကစၢ်ယွၤအဖိ ဒီးမ့ၢ်ပှၤကညီအဖိလီၤ. ပှၤကညီ ဒ်ပစံးသိးပဝဲဒၣ်သ့ၣ်တဖၣ်အံၤန့ၣ် ပသုးဘူးပသးဆူၣ်သ့ဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်အဲၣ်တၢ်တူၢ်သံသး သ့စီကွံာ်ပတၢ်ဒဲးဘးလၢသုးစီဆှံအဃိလီၤ. ဒီးယ့ၣ်ၡူး ဖိတဂၤဝံၤန့ၣ် သ့စီကွံာ်တၢ်ဒဲးဘးလၢသုးစီဆှံ, ဒီးမ့ၢ်ဖိလၢအမၤတၢ်ဘၣ်ကစၢ်ယွၤအသးအဃိဒီးန့ၣ် အပၢ်အဲၣ်အီၤ. ပဃ့ဘါထုကဖၣ်လၢအမံၤစီဆှံအံၤအဃိန့ၣ် ပတၢ်ထုကဖၣ်အံၤန့ၣ် အိၣ်ဒီးအသဟီၣ်လၢအဆူၣ်, ဒီးမ့ၢ်တၢ်လၢအဘၣ်ပာ်သးန့ၣ်လီၤ. ဒ်အဂ့ၢ်ဒ်လဲၣ်န့ၣ် ပာ်သ့ၣ်ညါ ပှၤလၢအဃ့တၢ်အံၤန့ၣ် ဘၣ်ဃးဒီးဖိခွါ လၢတၢ်န့ၣ်အဃိဒီးန့ၣ် ပှၤတဂၤလၢအဃ့တၢ် ဒိးသ့စီအသးလၢကသိဖိအသွံၣ်ဝံၤလံအဃိ, ဃ့တၢ် ခီပညီအိၣ်ဒီးအဘျုးအဖှိၣ်လၢကစၢ်ယွၤတူၢ်လိာ်သ့, မ့တမ့ၢ်လၢယ့ၣ်ၡူးန့ၣ်ဘၣ်ဒီး ပတၢ်ဃ့တုၤဆူကစၢ်ယွၤအအိၣ်တသ့ဘၣ်. သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. တၢတဘီအံၤန့ၣ် မ်ဃ့တၢ်လၢကစၢ်ယ့ၣ်ၡူးအမံၤတက့ၢ်. ခံဘီတဘီ ပဘၣ်အိၣ်ဆိးလၢကစၢ်ယွၤကလုၢ်ကထါအပူၤလီၤ. ပဘၣ်အိၣ်ဆိးလၢကစၢ်ယွၤကလုၢ်ကထါအပူၤ ဖဲအံၤခီန့ၣ် လံာ်မၢ်ကူးအဆၢဒိၣ် 11 22 ဒီး 24, ဖဲ 22 န့ၣ် ယ့ၣ်ၡူးစံးဆၢတၢ်ဒီးစံးဘၣ် အိၣ်ဒီး တမ့ၢ်ဘၣ်န့ၣ်, လံာ်ယိၤဟၣ် 15 အဆၢဖိ 7, သုမ့ၢ်အိၣ်လၢယပူၤဒီးယကလုၢ်ကထါမ့ၢ်အိၣ်လၢသုပူၤဒီး ဖဲဒၣ်သုသးသူဖ့ဒီး သုကန့ၢ်ဘၣ်လီၤ. သုမ့ၢ်အိၣ်လၢယပူၤဒီးယကလုၢ်ကထါမ့ၢ်အိၣ်လၢသုပူၤဒီး ဖဲဒၣ်သုသးသူဖ့ဒီးသုကန့ၢ်ဘၣ်လီၤ. အဝဲအံၤမ့ၢ် ခံမံၤတမံၤတၢ်အိၣ်ဆိးလၢကစၢ်ယွၤအပူၤန့ၣ်လီၤ. တၢ်အိၣ်လၢခရံာ်အပူၤ ပစံးတၢ်န့ၣ် မ့ၢ်တၢ်ဟ့ၣ်လီၤပသးဆူကစၢ်ယွၤအစုပူၤ လၢာ်လၢာ်ဆ့ဆ့ ဒီးကစၢ်ယွၤအကလုၢ်ကထါကဘၣ်အိၣ်လၢပသးအကံၢ်ပူၤ, ခီယကလုၢ်ကထါမ့ၢ်အိၣ်လၢသုပူၤ, အဝဲန့ၣ်မ့ၢ်တၢ်ဒိးဃုဒိးဆူပသးလၢကစၢ်ယွၤကလုၢ်ကထါပူၤ အိၣ်မူ ဒီးလဲၤဒ်တၢ်ဘၣ်ကစၢ်ယွၤအသးလီၤ. မ်တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အိၣ်တၢ်ဆိး ပတၢ်ပာ်သူၣ်ပာ်သးခဲလၢာ်န့ၣ် ကဘၣ်မ့ၢ်ဝဲဒ်ကစၢ်ယွၤကလုၢ်ကထါ သိၣ်လိဟ့ၣ်စုနဲၣ်ပှဲၤကျဲပှၤအသိးလီၤ. တၢ်အိၣ်လၢခရံာ်ပူၤ မ့ၢ်ခရံာ်အကလုၢ်ကထါအိၣ်ဆိးလၢပပူၤ, လံာ်ယိၤဟၣ် 15 ဆၢဖိ 5, ယဲဒၣ်ယမ့ၢ်စပံးအမုၢ်, သုဝဲသ့ၣ်သုမ့ၢ်အဒ့အဖီလီၤ. ယမ့ၢ်စပံးအမုၢ် သုမ့ၢ်အဒ့အဖီ, ဖဲအံၤန့ၣ် ပသ့ၣ်ညါသ့, သ့ၣ်ထူၣ်ဒီးအဒ့န့ၣ် စဲးဘူးသး, မ့ၢ်တစဲးဘူးဘၣ်န့ၣ် အလီၤတဲာ်ဒီးဃ့ထီၣ်ကွံာ်, လီၤဖးကွံာ်, ဒ်န့ၣ်အသိးလီၤ. ပဃ့တၢ်, ပမ့ၢ်မ့ၢ်သ့ၣ်ဒ့လၢတစဲးဘူးဒီးထဲဒီးပဃ့တၢ်န့ၣ် မၤသးဒ်သိးပဆၢထီၣ်တဲာ်လီၤတဲာ်ကွံာ်, ဒီးဃ့ထီၣ်ကွံာ်အသိးန့ၣ် ပဃ့တၢ်, ပဃ့တန့ၢ်ဘၣ်. ဒ်န့ၣ်အသိး ပမ့ၢ်ထိးဘၣ်ဃးပသးဒီး ပမ့ၢ်အိၣ်လၢကစၢ်ယ့ၣ်ၡူးခရံာ်အပူၤ, ပအိၣ်လၢကစၢ်ကလုၢ်ကထါအပူၤမးဒီး ပကန့ၢ်ဘၣ်တၢ်လၢပကအိၣ်မူအဂီၢ်သ့, ဃ့တၢ်လၢယွၤ, ကစၢ်ယွၤဟ့ၣ်ပှၤသ့လီၤ. ပမ့ၢ်တစဲးဘူးဘၣ်ဒီး တသ့ဘၣ်. အမ့ၢ်တၢ်ခံမံၤတမံၤလၢ တၢ်ဂံၢ်ဘါလိာ်သးမုၢ်တဂီၤအံၤလီၤ. အိၣ်ဆိးလၢယွၤဒီးအကလုၢ်ကထါပူၤတက့ၢ်. သၢမံၤတမံၤန့ၣ် အိၣ်ဒီးတၢ်နာ်ယွၤတက့ၢ်. ကတၢၢ်တခါအိၣ်ဒီးတၢ်နာ်ယွၤတက့ၢ်. လံာ်မၢ်ကူး 11 ဆၢဖိ 22 ဒီး 24, ဖဲ 22 န့ၣ် စံးဝဲဒၣ် ယ့ၣ်ၡူးစံးဆၢတၢ်စံးဘၣ်အီၤ, အိၣ်ဒီးတၢ်နာ်ယွၤတက့ၢ်. 24, မၤသးဒ်န့ၣ်ဒီးယစံးဘၣ်သု, ဖဲဒၣ်သုဃ့ဘါထုကဖၣ်, ဒီးဃ့တၢ်တဖၣ်ခဲလၢာ်န့ၣ်, နာ်လၢသုဒိးန့ၢ်အီၤတက့ၢ်, ဒီးကကဲထီၣ်တၢ်လၢသုဂီၢ်လီၤ. ဖဲလံာ်သးဝံၣ် 225 တၢ်စူၢ်တၢ်နာ်တအိၣ်ဘၣ်န့ၣ် တဘၣ်ယွၤသးဒီးပှၤ, ပဃ့ဘါထုကဖၣ်န့ၣ်က့ တဒိကနၣ်ဝဲဘၣ်. ပမ့ၢ်လဲၤဂုာ်လဲၤဆူယွၤအအိၣ် ပဘၣ်လဲၤလၢတၢ်နာ်, ပဘၣ်နာ်လၢအအိၣ်သမၢဒီးအဲၣ်အခ့အပှၤ. ပဃ့တၢ်လၢသးဒ့ဒီပူၤတန့ၢ်တၢ်နီတမံၤ, လီၤဂာ်ပီၣ်လဲၣ်ထံဆံးကီးပူၤ, လီၤဂုာ်လီၤကျဲတထံၣ်, မ့ၢ်ဃ့တၢ်လၢတၢ်နာ်ဒီးပှၤယ့ၣ်ၡူးအမံၤမ့ၢ်လၢအဘၣ်ပာ်ယွၤသးဒီးန့ၢ်ဘၣ်တၢ်ကိးမံၤဒဲးလီၤ. တၢ်ဒိတၢ်တဲာ်ဖိအိၣ်တခါ, တၢ်စံးဝဲဒၣ်တဘျီ လၢကီၢ်စပၣ်အပူၤန့ၣ် မ်ပှၤသူးသ့ၣ်တကျိး, သ့ၣ်ဖးလဲၢ်တကျိး, ဒီးဟံၣ်ဖိဃီဖိတဒူၣ်အံၤန့ၣ် ဒိးသန့ၤအသးလၢသ့ၣ်တကျိးအံၤအဘျုးအဖှိၣ်, အီၣ်ဝဲအသူအသး, တၢ်မ့ၢ်ခရံာ်ဖိဟံၣ်ဖိဃီဖိတဒူၣ်, ဒီးတၢ်စံးဝဲဒၣ်လၢ တဘျီန့ၣ်တၢ်မၤအသး သ့ဒိၣ်မး, သ့မုၢ်ပီလီၤပသ့ၣ်တထံၣ်လၢသ့ၣ်ဂီၢ်မုၢ်ဂီၢ်တၢ်ကျါဝဲန့ၣ်, ဒီးအီၣ်ကွံာ်သ့ၣ်အဖီအသးသ့ၣ်တဖၣ်, မၤဟးဂူာ်ဟးဂီၤသ့ၣ်တထံၣ်, အဃိဒီးန့ၣ် အဝဲသ့ၣ်ဟံၣ်ဖိဃီဖိသ့ၣ်တဖၣ်ဘၣ်ကီဘၣ်ခဲလီၤ. ဖဲန့ၣ် အဝဲသ့ၣ်ဂဲၤလိာ်ဝဲဒၣ်သပှၢ်ပှၢ်, ဃုာ်ဃုသ့ၣ်ညါဝဲဒၣ်လၢကမၤဟးဂီၤကွံာ် သ့ၣ်မုၢ်ပီဖိသ့ၣ်တဖၣ်ဒ်လဲၣ်. ဒီးဒ်အဝဲသ့ၣ်မၤဒီးမ့ၣ်ကၠ့လၢအဖုၣ်န့ၣ်, ဒ်နးဒီးသ့ၣ်မုၢ်ပီန့ၣ်ဒ်အါဒီး, နာ်က့ဒီးဟံၣ်ဖိဃီဖိတဒူၣ်အံၤ အမ့ၢ်လီၤဘှံးလီၤတီၤ ဖးဒိၣ်သနာ်က့ဒီး, အဝဲသ့ၣ်ပာ်ဖှိၣ်အသးဂ့ၤန့ၢ်အလီၢ် ဒိန့ၢ်အလီၢ်, ဃ့ဘါထုကဖၣ်သကိးတၢ်, ဒီးတၢ်စံးဝဲဒၣ်လၢလီၢ်ခံကတၢၢ်န့ၣ် လီၤလးဒိၣ်မး, ထိၣ်ဖိတဒူၣ် ဂီၢ်မုၢ်ဂီၢ်တၢ်ဟဲချၢန့ၢ်သ့ၣ်မုၢ်ပီတဒူၣ်န့ၣ် အီၣ်ကွံာ်အကၠီဖ့ကလ့ၢ်လီၤ. အဃိဒီးန့ၣ် တၢ်ဒိတၢ်တဲာ်ဖိအံၤမ့ၢ်တၢ်ဘျုးတၢ်ဖှိၣ်တမံၤ, ပစုကတၢၢ်ပခီၣ်လၢာ် ပမၤတၢ်တသ့တဘၣ်နီတမံၤလၢၤဘၣ်န့ၣ်, မ့ၢ်တၢ်ဆၢကတီၢ်လၢ ကစၢ်ယွၤမၤတၢ်လၢပဂီၢ်အဃိဒီးန့ၣ် လိၣ်ဒီးတမံၤလၢပကအိၣ်ဒီးတၢ်နာ်န့ၣ်လီၤ. လၢအ့းဖ့းစူး 6 ဆၢဖိ 8, ဘါထုကဖၣ်တၢ်လၢကယဲၢ်တၢ်ဘါထုကဖၣ်ဒီးတၢ်ဃ့ကညးကိးကတီၢ်ဒဲး လၢသူၣ်ကံၢ်သးလဲ ဒီးဆီၣ်သီသပှၢ်ပှၢ်လၢတၢ်န့ၣ်အဂ့ၢ်တက့ၢ်. စံးဘျုးကစၢ်ယွၤ မ်ပရ့လိာ်မုာ်လိာ်ပသး လၢတၢ်အိၣ်ဆီၣ်ဖိဃုကိာ်ဖိ ကကဲထီၣ်ပတၢ်ဂံၢ်တၢ်ဘါ လၢပလဲၤခီဖျိဆူညါ ပတၢ်ထုကဖၣ်တမံၤဧိၤ ကကၠီၣ်ခီၣ်ပှၤလၢတၢ်အိၣ်မူပူၤတက့ၢ်. ယွၤဆိၣ်ဂ့ၤက့ၤ တၢ်စီဆှံဆိၣ်ဂ့ၤက့ၤ ပဖိဃီဖိလၢပှၤဒီးကိးဒံနီၢ်ဒဲးတက့ၢ်. တၢ်ဘျုးလီၤ.